ဂီၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ, တဟါညါအံၤ ကဟဲတဲလီၤန့ၢ်သုဒီးတၢ်တဲဖိတခါနီၤ. ယကးကွၢ်ယဖံဃဲၤနီၤ, ဖံဃဲၤနီၤ, ဝံသးစူၤန့ၣ် တဲပယၤဘၣ်ဃးဒီးပမိၢ်ပၢ်ဖံဖုလၢညါ အဝဲသ့ၣ်တၢ်ဒူၣ်တၢ်ထူတၢ်စူၢ်တၢ်နာ်သ့ၣ်တဖၣ်န့ၣ် မ့ၢ်နသ့ၣ်ညါထွဲတမံၤမံၤဧါနီၤ. ဖံဃဲၤတဲယၤတၢ်လံၤခွါနီၤ, ပတၢ်သ့ၣ်ညါဘၣ်ဃးဒီးဖံဖုလၢညါ တၢ်ဒူၣ်တၢ်ထူတၢ်ကျါန့ၣ်ဒုးအိၣ်ဒီဒူၣ်နီၤ. အဃိန့ၣ်န့ၣ် တဟါညါသးကတဲပျးနၤတခါ တဲဒၣ်ဘၣ်ဃးဒီး ဒ့ပီၤလီၢ်နီၤ, တၢ်လၢပှၤအိၣ်ဖျဲၣ်ဖိ အိၣ်ဖျဲၣ်ပှၤဖိသၣ်ဆံးဆံး ပအိၣ်ဖျဲၣ်လီၤသီန့ၣ် အဒ့န့ၣ်ထံၣ်ဧါ, ပှၤကဘၣ်တ့တဲာ်ဝဲတကုာ်ထံၣ်ဧါ, ပှၤပဲာ်ထံဃာ်ဝဲ, ပှၤပဲာ်ထံဃာ်လီၤ တ့တဲာ်ဝဲလီၤစဲးတကုာ်န့ၣ်နီၤ. အဃိန့ၣ် ပှၤကဘၣ်လဲၤခူၣ်လီၤက့ၤဝဲ, ပှၤဘၣ်လဲၤမၤဘၢလီၤက့ၤဝဲ. အဃိန့ၣ် အဝဲတဲဒၣ်တၢ်လံၤခွါသးကတဲပျးနၤ တၢ်လၢဒ့ပီၤဒ့န့ၣ်နီၤ, ဒ်သိးဒ့ပီၤလီၢ်န့ၣ်န့ၣ်နီၤ, နမ့ၢ်လဲၤခူၣ်လီၤနဒ့န့ၣ် နမ့ၢ်လဲၤခူၣ်လီၤ လၢအဝဲဒၣ်သ့ၣ်ခီၣ်ထံးဝၣ်ခီၣ်ထံးန့ၣ်နီၤ, အဝဲသ့ၣ်နာ်ဝဲဒၣ်လၢနကဘၣ်လူန့ၢ်အီၤထံ ဂ့ၤဂ့ၤနီၤ, နခူၣ်လီၤဝံၤလီၤန့ၣ် နဘၣ်ကွၢ်ထွဲ, နကဘၣ်လဲၤလူလၢန့ၣ် ဒ်သိးလၢနမ့ၢ်ခူၣ်လီၤသ့ၣ်ခီၣ်ထံး နဘၣ်လဲၤလူန့ၢ်သ့ၣ်တခိၣ်န့ၣ်အထံန့ၣ်, နမ့ၢ်လဲၤသူၣ်လီၤလၢဝၣ်ခီၣ်, နမ့ၢ်လဲၤခူၣ်လီၤလၢဝၣ်ခီၣ်ထံးဒီးလူန့ၢ်ဝၣ်တခိၣ်န့ၣ်အခီၣ်ထံးနီၤ, နဘၣ်လူန့ၢ်အထံဂ့ၤဂ့ၤဘၣ်ဘၣ်နီၤ. အဝဲတဲဝဲဒၣ်နမ့ၢ်တလူဘၣ်န့ၣ်နီၤ, သ့ၣ်တခိၣ်န့ၣ် မ့တမ့ၢ်ဝၣ်တခိၣ်န့ၣ် မ့ၢ်ဃ့ထီန့ၣ်နီၤ အဘၣ်ထွဲက့ၤသးဒ်လဲၣ်န့ၣ် အဘၣ်ထွဲက့ၤသးလၢသ့ၣ်တခိၣ်န့ၣ် ပျးဝဲဒၣ် အတၢ်ဒိတၢ်တဲာ်လၢဒ်သိးဖိသၣ်တဂၤန့ၣ်နီၤ, အဝဲတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဒီးတၢ်ကီတၢ်ခဲကဘၣ်အီၤနီၤ, တဲဝဲဒၣ်လၢ သ့ၣ်လီၤဘီလီၤညွံနီၤ, မ့တမ့ၢ်ဝၣ်လီၤဘီလီၤညွံန့ၣ်နီၤ ဖိသၣ်နာ်က့ဂ့ၤနီၤ, တၢ်အိၣ်ဆူၣ်အိၣ်ချ့ကဘၣ်ဒိဒ်သိးဒီး သ့ၣ်တခိၣ်န့ၣ် ဒီးဝၣ်တခိၣ်န့ၣ်န့ၣ်လီၤနီၤ. အဃိန့ၣ် ပကြၢးလၢ အဝဲသ့ၣ်နာ်ဝဲဒၣ်လၢ နကဘၣ်လူန့ၢ်အီၤထံဂ့ၤဂ့ၤ မၤန့ၢ်အီၤမ့ၢ်မူနီၢ်နီၢ်န့ၣ်လီၤနီၤ. ဘျီယတဲအီၤအၢ ဒီးဖံကနၣ်မုာ်ညါဒီး နတဲအါပျးယၤတဖျၢၣ်ဒီးမး တဖျၢၣ်ခံဖျၢၣ်ဒီးမး, ဘျီဝဲတဲယၤ တၢ်လံၤခွါဧၢ, သးတၢ်ဒုးအိၣ်ဒီဒူၣ်, သးကတဲပျးနၤတဖျၢၣ်ဒီး တဲဝဲဒၣ် တဲဝဲဒၣ်နီၤ, တၢ်တဘၣ်ဖီၣ်အီၣ်သဒီၣ်ဆွဲၣ်သ့ၣ်တဖၣ်ဘၣ်, ဖဲပှၤမၤခုးမၤအီၣ်သံၣ် ပှၤမၤစံၤဧိၤပှဲၤဧိၤဆၢကတီၢ်န့ၣ်နီၤ, တၢ်တဘၣ်ဖီၣ်အီၣ်ဆွဲၣ်သဒီၣ်ဘၣ်နီၤ. ဘျီယစံးဖံ ဘၣ်မနုၤဃိလဲၣ် ပှၤတဖီၣ်ဝဲဘၣ်, ဒီးဆွဲၣ်သဒီၣ်ဒီးပအိၣ်ဝံၤမး နဖီၣ်ဝဲလီၤဆူဝဲယၤ တမ့ၢ်ဘၣ် တၢ်လံၤခွါဝဲတဲယၤ လဲၤသးဒ်လဲၣ်န့ၣ် လဲၤသးဒ်အံၤ တဲဝဲဒၣ်, ကနၣ်မ့ၢ်ထံ အဝဲတဲယၤ, တဲဝဲဒၣ်ဖဲ အဝဲနမ့ၢ်ထံၣ်သဒီၣ်ဆွဲၣ်သ့ၣ်တဖၣ်န့ၣ် ဟဲထီၣ်အခါန့ၣ်နီၤ, နတဘၣ်မၤအီၣ်အီၤဘၣ်နီၤ, အဝဲသ့ၣ်န့ၣ်န့ၣ်နီၤ ခူၣ်ဝဲအပူၤ ဒ်သိးဒီးထံမူထီၣ်ပၢၢ်သ့ၣ်တဖၣ် ထံအကျိၤအကျဲသ့ၣ်တဖၣ်ကထီၣ်အါ ကဟဲအါထီၣ်အသိးန့ၣ်နီၤ, အဝဲသ့ၣ်ခူၣ်ပူၤအဃိန့ၣ် ထံသ့ၣ်တဖၣ်န့ၣ်နီၤ ဟဲထီၣ်ဒီး ဘုဟုးသ့ၣ်တဖၣ်န့ၣ်နီၤ စံၤလီၢ်ပှဲၤလီၢ်သ့ၣ်တဖၣ်န့ၣ်နီၤ, အဝဲထံမ့ၢ်အါန့ၣ်နီၤ ဘုသ့ၣ်တဖၣ်န့ၣ် ဂ့ၤဝဲန့ၢ်ဘၣ်ဝဲထံလၢလၢပှဲၤပှဲၤအဃိန့ၣ်န့ၣ်, အီ မ့ၢ်ဧါနီၤ, ယတဲဒီးဝဲပတဲသ့ၣ်ညါဒီးပ ခ့ခါဆၢကတီၢ်ခဲဒုး ပနဖိနလံၤကျါဒုး ဆိကမိၣ်တသ့ၣ်ညါလၢၤဘၣ်အဃိန့ၣ်ဂ့ၤလီၤ, နတဲပျးတၢ်အံၤကနၣ်မုာ်မး, ယတဲအီၤဒ်န့ၣ် ဘျီန့ၣ်န့ၣ်နီၤ အဝဲတဲဝဲဒၣ် တၢ်လံၤခွါနသ့ၣ်ညါ အဝဲ တၢ်ကူးကွံာ်သ့ၣ်လၢအတြၢ်အါသ့ၣ်တဖၣ်န့ၣ်တဂ့ၤဘၣ် အဝဲတဲန့ၣ်, ဒ်တဲဒီးတဂ့ၤဘၣ်ဒ်လဲၣ် အဝဲတဲဒ်လဲၣ်န့ၣ်ကနၣ် ယကတဲပျးနၤ ဒ်အံၤ, အဝဲသးမိၢ်သးပၢ်သးဖံသးဖုလၢညါန့ၣ် တဲဝဲဒၣ်နီၤ အဝဲသ့ၣ်တြီဝဲဒၣ်အဖိလံၤသ့ၣ်တဖၣ်လၢတဘၣ်ကျီက့ၤသ့ၣ်အတြၢ်လၢအအိၣ်အါသ့ၣ်တဖၣ်န့ၣ်ဘၣ် တဲဝဲဒၣ်. အဝဲတဲဝဲဒၣ် နမ့ၢ်ထိၣ်တြီၤဃဲဃဲနီၤ သ့ၣ်လၢအတြၢ်အိၣ်တခိၣ်ဒီးအဝဲအထူၣ်ဘျၢဘျၢတခိၣ်န့ၣ်, ဒီးသ့ၣ်လၢအအိၣ်ဒီးအထုးအစီဒီးအထံယွၤလီၤသ့ၣ်တဖၣ်န့ၣ်နီၤ ပမ့ၢ်ကွၢ်ဃဲဃဲန့ၣ် သ့ၣ်လၢအတြၢ်အါတခိၣ်န့ၣ်န့ၣ်နီၤ အဖီသၣ်န့ၣ် အါန့ၢ်ဒံးသ့ၣ်လၢအဘျၢတထူၣ်ဒံး တဲဝဲဒၣ်. အဃိန့ၣ်န့ၣ် အဝဲသ့ၣ်န့ၣ် အဲၣ်ကတီၤဝဲဒၣ် အဝဲဒၣ်သ့ၣ်ပှၢ်သ့ၣ်တဖၣ်န့ၣ် အဃိန့ၣ်န့ၣ် လၢပအိၣ်ဖဲဖဲအံၤဟီန့ၣ် သ့ၣ်တြၢ်လၢအါသ့ၣ်တဖၣ်န့ၣ် မ့ၢ်ကွၢ်ဃဲဃဲန့ၣ် အိၣ်ဒီးအဖံအဖီလီၤအဲၣ်လီၤကွံနီၤ ထိၣ်ဖိလံၤဖိသ့ၣ်တဖၣ်န့ၣ်နီၤ ဟဲကၠီလီၤအီၣ်ဝဲဒၣ်သ့ၣ်ဖီသ့ၣ်တဖၣ်နီၤ လံၣ်ပအီသ့ၣ်ဧၢ လၢသ့ၣ်ခံန့ၣ် နကွၢ်ဂ့ၤမး အဃိန့ၣ်န့ၣ် အဝဲသ့ၣ်န့ၣ် အဝဲသ့ၣ်န့ၣ် တအဲၣ်ပှၤအဖိလံၤသ့ၣ်တဖၣ်ကျီအုးဘၣ်အဃိန့ၣ် အဝဲသ့ၣ်န့ၣ် ကတီၤဝဲခိၣ်ဃၢၤန့ဆၢၣ် အဝဲသ့ၣ်မုၢ်ဝါဘိသ့ၣ်တဖၣ်န့ၣ် အဃိန့ၣ် နကွၢ်န့ၣ် ကီၢ်ကညီဖဲန့ၣ်နီၤ ဖျါဃံဖျါလါနီၤ ဖျါလါဟ့ကလးနီၤ လီၤအဲၣ်လီၤကွံဒီးထိၣ်ဖိလံၣ်ဖိလၢထံကျိထံကွၢ်န့ၣ်နီၤ ကနၣ်မုာ်မးနီၤ အဃိဃိန့ၣ်နီၤ အဝဲသ့ၣ်န့ၣ် တအဲၣ်ဝဲဘၣ်တၢ်ဒ်န့ၣ်အဃိလီၤနီၤ ယဖံတဲန့ၣ်နီၤ. ဘျီန့ၣ်နီၤ ယဖံတဲဝဲဒၣ်လၢနီၤ ပဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်န့ၣ်န့ၣ်နီၤ အဝဲလုၢ်ထီၣ်ဝဲဒၣ်ပာ်ထီၣ်ဝဲဒၣ်သ့ၣ်တဖၣ်နီၤ အါမးနီၤ. အလုၢ်ထီၣ်ပာ်ထီၣ်ဝဲသ့ၣ်ဒ်လဲၣ်နီၤ နမ့ၢ်ထံၣ်န့ၣ် ဃဲဃဲန့ၣ် အဝဲသ့ၣ်န့ၣ်ပာ်ဝဲဒၣ် သ့ၣ်ကပၤဒီးပ့းက့ဝါဝါ မ့တမ့ၢ်ပ့းက့ဘီဘီန့ၣ်ထံၣ်ဧါ. ဘျီန့ၣ်နီၤ တဲဝဲဒၣ် ယဖံတဲဝဲဒၣ်လၢ နမ့ၢ်ထံၣ်လံဒီးနသ့ၣ်ညါလံဒီး နမ့ၢ်ကျီန့ၣ်နီၤ တၢ်ဖှီၣ်တၢ်နးကဘၣ်နၤလီၤနီၤ. အဝဲဟ့ၣ်ဝဲဒ်လဲၣ်နီၤ တဲဒၣ် အဝဲ နမ့ၢ်ကျီဂ့ၤသ့ၣ်ကျါန့ၣ်နီၤ တၢ်လၢသ့ၣ်န့ၣ် တဲဒၣ်ဟ့ၣ်ဝဲဒၣ်ကလံၤဆှံဖိလၢအဂ့ၤ ဟ့ၣ်ဝဲဒၣ်ကလံၤလၢအဂ့ၤနီၤ ဒ်သိးဒီးထိၣ်ဖိ အဝဲထိၣ်ဖိလံၣ်ဖိသ့ၣ်တဖၣ်န့ၣ် ကအိၣ်ခုၣ်ကအိၣ်ကဘၣ်အဂီၢ်န့ၣ်နီၤ လိၣ်ဘၣ်ဝဲသ့ၣ်ပှၢ်လၢအဒိၣ်စ့ၢ်ကီးလီၤနီၤ. နမ့ၢ်ကျီဂ့ၤသ့ၣ်ကျီဂ့ၤဝါဒီးနီၤ တၢ်လီၢ်မ့ၢ်လီၤဟိ တၢ်ကကိၢ်တၢ်ကနးဘၣ်နၤနီၤ နမၤအီၣ်မၤအီ တၢ်ကိၢ်တၢ်ကဲကျါန့ၣ်နီၤ နးဒိၣ်မးနီၤ တဲဝဲဒၣ်ဒီးထံနိသ့ၣ်တဖၣ်ကကၤဝဲ ဒီးတၢ်ကအိၣ်ဃ့ထီကျီလီၤနီၤ အဃိန့ၣ် တဲဝဲဒၣ်လၢနကဘၣ်ဖှီၣ်ဘၣ်နးလီၤနီၤ နးဝဲဒ်န့ၣ် အဃိန့ၣ်နီၤ ပှၤတဘၣ်ကျီဂ့ၤ သ့ၣ်ပှၢ်လၢပမိၢ်ပၢ်ဖံဖုသ့ၣ်တဖၣ်လုၢ်ထီၣ်ပာ်ထီၣ်ဝဲဘၣ်နီၤ. အဃိန့ၣ် ကဲကဲန့ၣ်တမံၤနီၤ ဖဲညၣ်ထီၣ်ဒံၣ်အခါန့ၣ်နီၤ ပှၤမ့ၢ်ဖီၣ်အီၣ်ညၣ်န့ၣ်နီၤ တဂ့ၤဘၣ်နီၤ. ပသး ပဖံဖုသးပှၢ်လၢညါသိၣ်လိဖိလံၤဒ်လဲၣ်န့ၣ် တဲဝဲဒၣ်ဒ်အီၣ်ဒံၣ်ကတီၤလၢၢ်အီၣ်ညၣ်ကတီၤလ့နီၤ မ့တမ့ၢ် အီၣ်ဒံၣ်ကတီၤလ့အီၣ်ညၣ်ကတီၤကွံနီၤ အတၢ်သ့ၣ်အတၢ်အထးဖိကဲန့ၣ်တဖျၢၣ်ခံဖျၢၣ်နီၤ. တဲဝဲဒ်လဲၣ်နီၤ ဖဲညၣ်ဟဲထီၣ်ဒံၣ်အခါန့ၣ်နီၤ ပမ့ၢ်မၤအီၣ်ကွံာ်ညၣ်န့ၣ်နီၤ ညၣ်မိၢ်ဒၢတဖၣ်လၢဟဲထီၣ်ဒံၣ်န့ၣ်နီၤ အဝဲဒၣ်န့ၣ်နီၤ အမျိုးကလီၤတိာ်နီၤ အစၢၤသွဲၣ်ကလီၤတိာ်နီၤ ဖဲန့ၣ်န့ၣ် ညၣ်န့ၣ်ကလီၤဆှါကလီၤစှၤဝဲနီၤ. အဃိန့ၣ်နီၤ ဖဲညၣ်ဟဲထီၣ်ဒံၣ်အခါန့ၣ်နီၤ ပတဘၣ်မၤအီၣ်ဘၣ်နီၤ ပဖံဖုတဲဝဲဒ်န့ၣ် ခံခါဆၢကတီၢ်ခဲအံၤဒုးပှၤနီၤ ပှၤဝဲဒီးပှၤမ့ၢ်ထံၣ်ညၣ်အိၣ်ဖဲန့ၣ်န့ၣ်နီၤ ပှၤလဲၤမၤဒီး အဝဲမ့ၢ်ပအိၣ်အဝဲမၤပအိၣ်ထီၣ်ကွံာ်ဒီကွံာ်နီၤ ပှၤဟးထီၣ်ဒီးဒံၣ်တဒါနီၤ နးဒိၣ်မးနီၤ ပှၤမၤလၢကသံၣ်ကသီနီၤ ဒ်သိး သ့ၣ်ညါဘၣ် တီၢ်လီၤဘၣ်ဃီန့ၣ် ဒ်သိးလၢပအိၣ်ဖဲဖဲ ပှၤတီၢ်လၢဒ်သိးကျံၣ်သ့ၣ်ထံၣ်ဧါန့ၣ် ပှၤတီၢ်မူညၣ် ပှၤလဲၤသ့ၣ်အိၣ်တကလုာ် ပှၤဂ့ၤဂုၤလီၤလၢထံကျါန့ၣ် နီၤ ညၣ်ထီၣ်ဖီမူကလၢ်ပာ်နီၤ အဃိန့ၣ်န့ၣ်နီၤ နီၢ်ကီၢ်န့ၣ် ပတဘၣ်မၤယဲန့ၣ်ဘၣ်နီၤ ပထံကျိထံကွၢ်မ့ၢ်အိၣ်န့ၣ်နီၤ ညၣ်အိၣ် ညၣ်သ့ၣ်တဖၣ်န့ၣ် မ့ၢ်အါန့ၣ်နီၤ ထံန့ၣ်မူဝဲထီဘိလီၤနီၤ. ဖံဖုဖုနၤဝဲကဲန့ၣ် အဃိန့ၣ်နီၤ ပဝဲ ပကညီသ့ၣ်တဖၣ်အံၤ ပအိၣ်မူသ့လၢထံကျိထံကွၢ်ထံခံဒီးသ့ၣ်ဧိၤဝၣ်ဧိၤသ့ၣ်တဖၣ်လီၤနီၤ. အဃိန့ၣ်နီၤ ပာ်သူၣ်ပာ်သးနီၤ ပဝဲပှၤကညီဖိသ့ၣ်တဖၣ်ခဲလၢာ်ခဲဆ့နီၤ. ဒ်သိးဒီးပဖံဖုလၢညါသ့ၣ်တဖၣ်အိၣ်မူထွဲမၤလိစုဝဲကဲကဲအသိးန့ၣ် ပကြၢး တိၢ်န့ၢ်ဟံးဃာ် ထီဘိတဘိယူၢ်ဃီန့ၣ်လီၤနီၤ. တဟါညါဒီးယကတဲပျးန့ၢ်သုပှဲၤလီၤတၢ်ယဖံန့ၣ်က့ၤတဲပျးကဲလၢလီၢ်ခံတကဲဒီး ယကတဲပျးန့ၢ်သုအါထီၣ်အိၣ်ဒီဒူၣ်ဒီး ယကွဲးနီၣ်ဃာ်အိၣ်ဒီဒူၣ် ယဖံတဲပျးန့ၣ် အဃိန့ၣ်နီၤ လၢဂ့ၤကိးဂၤဒဲးနီၤ ဆၢဂ့ၤဆၢဝါသု လၢသုကဒိကနၣ်ဘၣ်ယတၢ်တဲဖိသ့ၣ်တဖၣ်ဒီးယဖံအတၢ်တဲသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ကိးဂၤဒဲး.